မ့ၢ်ဂီၤလၢဂ့ၤ သုးခိၣ် ဂီၤလၢဂ့ၤ. ဂီၤလၢဂ့ၤ ဂီၤလၢဂ့ၤ. ကဲ တဂီၤယထံၣ်ဘၣ်သုးခိၣ် တထံၣ်ဘၣ်သုးခိၣ်ဖးယံာ်လံဒီး တၢ်အိၣ်သးလီၤတိၢ်လီၤဆီထံလီၢ်ကီၢ်ပူၤမ့ၢ်ဂ့ၤ တၢ်မနုၤမနုၤဂ့ၤ ယဟးပသံမးတနွံကတီၢ်တနၢ်ဟူဒီးတၢ်ကစီၣ်နီတမံၤလၢၤဘၣ် သ့ၣ်ညါနီတမံၤဘၣ်ယဲ. အဃိန့ၣ် တနံၤအံၤန့ၣ် ယအဲၣ်ဒိး အဝဲန့ၣ် ယအဲၣ်ဒိးတဲသကိးဒီးသုးခိၣ်ကျၢၢ် ဘၣ်ဃးတၢ်ဂ့ၢ်တခါလၢအမ့ၢ်ဝဲဒၣ် ပနၢ်ဟူဘၣ် ပှၤတဲလၢပယီၤကျိာ်လီၤ တမ့ၢ်ပှၤကညီကျိာ်ဘၣ်. တဲဝဲဒၣ်လၢ ပထံၣ်ဖျါမး ပထံၣ်ဖျါလၢပှၤလၢအဃုကျိၣ်ဃုစ့ဃုတၢ်မၤစၢၤသ့ၣ်တဖၣ်န့ၣ် ဖျါသးလၢဂၤဒ်သိး မ့ၢ် ပတဲလဲၣ် မ့ၢ်ဃုတၢ်မၤစၢၤမ့ၢ်န့ၣ်ဒီး ပှၤဘၣ်ခးန့ၢ်အီၤပယီၤခဲလၢာ်လီၤ. ပှၤမ့ၢ်တခးပယီၤန့ၣ် ဂဲၤတဟ့ၣ်ဘၣ်. အဃိန့ၣ် တၢ်တခါအံၤအဖီခိၣ်န့ၣ် အလဲၤ ဘံဘူသးဒ်လဲၣ်အီၤန့ၣ် ပအဲၣ်ဒိးမၢသုးခိၣ်ကျၢၢ်ရှဲတကဲး ဒီးထံဖိကီၢ်ဖိပပှၤကလုာ်လၢကီၢ်ပူၤကီၢ်ချၢသ့ၣ်တဖၣ်ဒီးဆီၣ်ထွဲ ပသုးခိၣ်ဃးဃ့ညါ. အဃိန့ၣ်ဒီး တခါဒီးတၢ်လီၤတိၢ်လီၤဆီမ့ၢ်အိၣ်ဒီး ပအဲၣ်ဒိးမၢပသုးခိၣ်ကျၢၢ်ဟ့ၣ်အါထီၣ်တၢ်ဂ့ၢ်တၢ်ကျိၤ message ဆူထံဖိကီၢ်ဖိအသီတခါနီၤ. အဃိန့ၣ်သုးခိၣ် အဝဲန့ၣ် ပအဲၣ်ဒိးဟ့ၣ်နၤတၢ်ဆၢကတီၢ်မ့ၢ်နီၤ ဒ်ယတဲပကၢၢ်အသိးလီၤ. ပအဲၣ်ဒိးမၢသုးခိၣ်ကျၢၢ် ဒုးနၢ်ပၢၢ်အါထီၣ်ပှၤတၢ်ဂ့ၢ်တၢ်ကျိၤ ထံလီၢ်ကီၢ်ပူၤတၢ်အိၣ်သးမ့ၢ်ဂ့ၤ, KTLA ပၢၢ်ထီၣ်မ့ၢ်ဂ့ၤ, KTLA government ပၢၢ်ထီၣ်မ့ၢ်ဂ့ၤ, ဘၣ်မနုၤအဃိ government ပၢၢ်ထီၣ်မ့ၢ်ဂ့ၤ, ပအဲၣ်ဒိးဟ့ၣ်တၢ်ဆၢကတီၢ်သုးခိၣ်ကျၢၢ်ခဲလၢာ်မ့ၢ်နီၤ. မ့ၢ် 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 တၢ်ဘျုးဖးဒိၣ်, စံးဘျုးဘၣ်က့ၤကစၢ်ယွၤ လၢပာ်မူပှၤ, ဟ့ၣ်ပှၤတၢ်ခွဲးတၢ်ယာ် ဟ့ၣ်ပှၤတၢ်ကူတၢ်ဆးလၢပကမၤနၢၤလၢထံကီၢ်ဒီးပှၤကလုာ်အဂီၢ်, ဒီးလီၤဆီဒၣ်တၢ်မကီၢ် အဝဲသုးခိၣ်အူကၢၢ်တဲဘၣ်ဃးဒီး ပှၤမၤစၢၤတၢ်သ့ၣ်တဖၣ်, တဘျီတခီၣ်န့ၣ် အဝဲပှၤမၤစၢၤတၢ်န့ၣ် ဟဲမျိုးမျိုး ဟဲကပၤကပၤ, တဘျီဘျီန့ၣ်ဟဲလၢ အဝဲန့ၣ်တၢ်သူၣ်တီသးလီၤအိၣ်, တဘျီဘျီန့ၣ်ဟဲဒီးပှၤအိၣ်လၢအလီၢ်ခံ လၢဟဲဒီးမၤစၢၤတၢ် အဲၣ်ဒိး control တၢ်အိၣ်, တၢ်ကန့ၣ်ဟီန့ၣ် ဝဲပတူၢ်လိာ်တသ့ဘၣ်. ဒီးပှၤလၢအမၤစၢၤတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် ပကွဲးန့ၢ်အီၤ receipt ခဲလၢာ်ခဲဆ့လီၤ. ဟးတဲဒၣ် အဝဲတဲဝဲလၢမၤနၢ်ကၠိတၢ်န့ၣ် တသ့ဘၣ်အဃိန့ၣ် တၢ်သ့ၣ်တဖၣ်န့ၣ်ဟီန့ၣ် ပဝဲသ့ၣ်တဖၣ်အံၤ ပအိၣ်ဒီးပတၢ်ကရၢကရိ, ပအိၣ်ဒီးသုးမုၢ်သံၣ်ဘိ, ပအိၣ်ဒီးပထံဖိကီၢ်ဖိ, အဃိန့ၣ် ပှၤလၢမၤစၢၤ ပှၤမၤစၢၤသုးမုၢ်သံၣ်ဘိန့ၣ် ပတူၢ်လိာ် နာ်က့န့ၣ်န့ၣ် လၢကဟဲအိၣ်ဆိးတၢ် ကဟဲ control တၢ်ဒ် လုံးဝ ပဟ့ၣ်အဝဲန့ၣ် ပတတူၢ်လိာ်ဘၣ်. ဒီးဆူမဲာ်ညါခီန့ၣ် တၢ်သးယါန့ၣ်မ့ၢ်အိၣ်န့ၣ် တလိၣ်ဟဲမၤစၢၤဘၣ်ဘၣ်. တၢ်သ့ၣ်တဖၣ်န့ၣ် တလိၣ်ဘၣ်. ဝဲန့ၣ် ပကဆၢထၢၣ်လၢ တၢ်မ့ၢ်တၢ်တီ ပကမၤတၢ်လၢပှၤကလုာ်, မၤလၢထံကီၢ်ဒီးပှၤကလုာ်အဂီၢ်, ဒီးတမ့ၢ်ထဲလၢ အဝဲန့ၣ်မး အဝဲထဲလၢ ပှၤကညီတဖုအဂီၢ်စ့ၢ်ကီးဘၣ်နီၤ. ပအိၣ်ဒီး ဒ်သိး self determination န့ၣ် ပကဘၣ်အိၣ်, တကပၤအီၤန့ၣ် ပကွၢ်တၢ်လၢပှၤကိးဂၤဒဲး ဒိၣ်ကီဒိၣ်ပှၤလၢအဘၣ်တူၢ်တၢ်သ့ၣ်တဖၣ်ခဲလၢာ်လီၤ. စးထီၣ်လၢဝဲန့ၣ် ပအိၣ်ဒီးပဟီၣ်ကဝီၤ ပတၢ်လီၢ်တၢ်ကျဲ, ဒီးတုၤလၢ တၢ်ကဲထီၣ်သးလၢပှၤ မ့ၢ်အီၤဒီးသ့ၣ်ယါနၢ်ဝံၤန့ၣ် ပှၤဟဲထီၣ်န့ၣ် ပှၤဟဲခိၣ်ဟဲကးဒီးပှၤဒီး ဟဲပာ်ဂံၢ်ပာ်ဘါပှၤဒီး ပမၤသကိးလၢတၢ်အဲၣ်တၢ်ကွံလီၤ. တနီၤနီၤန့ၣ် ဟဲလၢတၢ်ချၢဘျီန့ၣ် ဟ့ၣ်တၢ်တခီခီ အဲၣ်ဒိး control တၢ်တခီ တၢ်တခါန့ၣ်ဟီန့ၣ် ပကြၢးလၢအဝဲန့ၣ် အဝဲပပှၤမၤသကိးတၢ်ဖိသ့ၣ်တဖၣ်န့ၣ် ပာ်သူၣ်ပာ်သးဆူမဲာ်ညါခီ, ပှၤဟဲမၤစၢၤတၢ်ဘျီဒီး လၢအလီၢ်ခံအိၣ်မနုၤမနုၤလဲၣ်န့ၣ် ပကြၢးပာ်သူၣ်ပာ်သး, ပကြၢးပာ်သူၣ်ပာ်သးဒီး ပကြၢးဆိကမိၣ်ကွၢ်ထံတၢ်ခဲလၢာ်ခဲဆ့. အဃိန့ၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပှၤလၢအသဘျ့, ပအဲၣ်တၢ်သဘျ့, ပကဆၢထၢၣ်လၢပထံပကီၢ်ဒီးပပှၤကလုာ်အဂီၢ် ပကလဲၤသကိးဃူဃူဒူဒူ, ဒီးတၢ်လၢပဆၢထၢၣ်ခဲခဲန့ၣ်ဂ့ၤလီၤ, လၢပှၤတကလုာ်အဂီၢ်န့ၣ်ဂ့ၤလီၤ. ဒီးတမ့ၢ်လၢပသးအံၣ်ဘၣ်, တၢ်မၤသကိးတၢ်ဒီးပှၤကလုာ်အဂၤသ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤ ပအိၣ်ဒီးပဆီလီၤဝဲၤကျိၤသ့ၣ်တဖၣ်ခဲလၢာ်ခဲဆ့လီၤ. အဃိန့ၣ်န့ၣ် တဘၣ်သးဆံးသးဟးဂီၤဘၣ်. တၢ်လၢပမၤခဲခဲအံၤန့ၣ် အဘၣ်လီၤ, ကျဲအဂၤတအိၣ်ဘၣ်. ကျဲအဂၤလၢအဘၣ်န့ၣ်တအိၣ်ဘၣ်. ကျဲန့ၣ် ပကဘၣ်လဲၤပိစါစါဒီး ပကဘၣ်မၤသကိးဒီးတိၢ်ဖိဘှါဖိဂ့ၤ, ပပှၤကလုာ်လၢလီၤမုၢ်လီၤဖးသ့ၣ်တဖၣ်ဒီး ပာ်ဖှိၣ်ဂ့ၤအီၤဃူဃူဒီးလဲၤသကိးဆူညါဒူဒူ လၢပတၢ်မၤနၢၤအဂီၢ်, လၢပသူၣ်ထီၣ်က့ၤ ပထံဖိကီၢ်ပတၢ်သဘျ့, ဒီးပကမၤသကိးစ့ၢ်ကီးဒီးကလုာ်ဂၤ လၢအတၢ်ဆိကမိၣ်ဒ်သိးပှၤ လၢတၢ်ထံၣ်ဒ်သိးပှၤ, ပယီၤမ့ၢ်ဂ့ၤ ကလုာ်ဂၤမ့ၢ်ဂ့ၤ ခဲလၢာ်ခဲဆ့န့ၣ် ပာ်ဖှိၣ်မၤသကိးတၢ်သ့လီၤ လၢပကသူၣ်ထီၣ်က့ၤ ထံကီၢ်ဒီတဘ့ၣ် democracy မ့ၢ်ဂ့ၤ, တၢ်ခွဲးတၢ်ယာ်လၢထံဖိကီၢ်ဖိမ့ၢ်ဂ့ၤ, နာ်က့န့ၣ် ဒ်ပမ့ၢ်ပှၤတကလုာ်အသိးန့ၣ် ပကဘၣ်အိၣ်ဒီးပတၢ်ပၢလီၤသး ပတၢ်ပၢတၢ်ပြး ကိးလီၤဝဲကိးဝဲလၢ self determination န့ၣ် ကဘၣ်အိၣ်လီၤ. မ့ၢ်တအိၣ်ဘၣ်န့ၣ် နအောက်ခြေလို့ နဟး မုၢ်လၢ်တၢ်လၢန့ၣ် မုၢ်လၢ်တၢ်လၢန့ၣ် မ့ၢ်တကဲထီၣ်ဘၣ်ဘျီန့ၣ် နကွၢ်စးန့ၢ်ပထံဖိကီၢ်ဖိ ကွၢ်စးန့ၢ်အဝဲန့ၣ် ပတၢ်ကရၢကရိခဲလၢာ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ကျဲလၢပဆၢထၢၣ်ခဲကဲန့ၣ် ဘၣ်လီၤ. သးဆံးတဂ့ၤ သးဟးဂီၤတဂ့ၤ တဂုာ်လၢလီၢ်ခံတဂ့ၤ လဲၤဆူညါခီ ပကတုၤလၢပတၢ်မၤနၢၤဖီတၢၣ်တပှၢ်ကတၢၢ်လီၤ. တၢ်လၢယအဲၣ်ဒိးတဲန့ၣ်မ့ၢ် ဒီး ပထံဖိကီၢ် လၢပဆၢထၢၣ်ခဲခဲအံၤန့ၣ် အဝဲန့ၣ် ပထံၣ်ဘၣ်လၢ တၢ်ဒိၣ်ထီၣ်ထီထီၣ်သ့ၣ်တဖၣ်ပထံၣ်လီၤ. လၢသုးမုၢ်သံၣ်ဘိတဖၣ် တၢ်ဒိၣ်ထီၣ်ထီထီၣ်အိၣ်, ဒီးလၢ တၢ်ပၢတၢ်ပြး လၢကီၢ်ချၢသ့ၣ်တဖၣ် ပဆီလီၤပာ်လီၤ. ယဆိကမိၣ်တဆူမဲာ်ညါဃီ တနံၣ်ခံနံၣ်ဒုး တၢ်ကလဲၤသးလၢအဘၣ်ဂ့ၢ်ဘၣ်ဘျီဒီးတၢ်ကကဲထီၣ်လိၣ်ထီၣ်လၢဆူမဲာ်ညါဃီန့ၣ် ယနာ်သပှၢ်ကတၢၢ်န့ၣ်လီၤ. ဒီးယဲန့ၣ် ဒ်မ့ၢ်ပှၤခရံာ်ဖိတဂၤအသိးန့ၣ် ယနာ်စ့ၢ်ကီးလၢ ကစၢ်ယွၤ မၢဟ့ၣ်လီၤပှၤတၢ်ခွဲးတၢ်ယာ်လၢပကမၤတၢ်တခါအံၤဒီး တၢ်ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤန့ၢ်ပှၤခဲလၢာ်ခဲဆ့ ပှဲၤဒီးကစၢ်ယွၤတၢ်ဆိၣ်ဂ့ၤလီၤ. အဃိန့ၣ် ပသးဆံးပသးဟးဂီၤအလီၢ်တအိၣ်ဘၣ်. ပမၤသကိးခူဃူ အဲၣ်လိာ်ကွံလိာ်သး ဒီးနၢ်ပၢၢ်လီၤက့ၤလိာ်သး, ပမ့ၢ်အိၣ်ဒီးတၢ်နၢ်ပၢၢ်လိာ်သး တၢ်အဲၣ်လိာ်ကွံလိာ်သးဒီး ပမ့ၢ်သ့ၣ်ညါလိာ်သးလၢပမ့ၢ်ပှၤကညီန့ၣ် ပထံပကီၢ်အိၣ်သပှၢ်ကတၢၢ်လီၤ. ပသးတံၢ်ဒီအလီၢ်တအိၣ်ဘၣ်. တၢ်ခါန့ၣ်လီၤတံၢ်လီၤ အိၣ်သပှၢ်ကတၢၢ်လီၤ. အိၣ်ဝဲဒၣ်လၢနၤယၤသ့ၣ်တဖၣ် မ့ၢ်ပအဲၣ်ဒိးစဲဃဲၤပထံပကီၢ်ဧါ, ပအဲၣ်ဒိးစဲဃဲၤပတၢ်သဘျ့ဧါ. ပှၤတကလုာ်လၢတၢ်သဘျ့တအိၣ်ဘၣ်န့ၣ် ယတဲထီဘိလီၤ မ့ၢ်ဒၣ်ကုၢ်လီၤ. အဃိန့ၣ်န့ၣ် ပဝဲကိးဂၤဒဲး လၢပကဘၣ်ကွၢ်ထံဆိကမိၣ်က့ၤသ့ၣ်တဖၣ်အံၤ, ယၤယမ့ၢ်ကဲပှၤကညီန့ၣ် ယကဘၣ်မၤတၢ်လၢပှၤကညီအဂီၢ်မနုၤလဲၣ်မနုၤလဲၣ်န့ၣ် ဖဲပအိၣ်တပူၤလီၢ်လီၢ်န့ၣ် ပမၤသ့လီၤ. ပမၤသ့ဒီးပပာ်ဖှိၣ်ပမၤသကိးလီၤ. ပကသူၣ်ထီၣ်ထံကီၢ်န့ၣ် ပလိၣ်ဘၣ်တၢ်ပှၤတၢ်သ့တၢ်ဘၣ် ကိးကလုာ်ဒဲးအါမံၤအါမံၤ လၢပကပာ်ဖှိၣ်ဒီးကသူၣ်ထီၣ်ထံကီၢ်လီၤ. ပကဘၣ်သူၣ်ထီၣ်ဂၢၢ်ကျၢၤပထံပကီၢ်, ပကဘၣ် ထိၣ်သတြီၤပဖံဘၣ်ခိၣ်ဒီး ထံကီၢ်လၢအိၣ်ဒီးပှၤဒီးလၢဟီၣ်ခိၣ်ဒီတဘ့ၣ်လီၤ. အဃိန့ၣ်န့ၣ် တၢ်သ့တၢ်ဘၣ်တဂၤလၢသနၢၣ်တဂၤလၢသနၢၣ်န့ၣ် ဟဲက့ၤပာ်ဖှိၣ်မၤသကိးဃူဃူဖိးဖိးဒီးသူၣ်ထီၣ်က့ၤ ပဝဲပထံပကီၢ်လၢအမ့ၢ်ကီၢ်သူလ့ၤနီၤ. ဒီးတဘျီကီၢ်ပှၤသံဝဲ ပှၤသံကွၢ်ယၤနီၤ မ့ၢ်အဝဲ နအဲၣ်ဒိး နမၤလၢ federal နမၤလၢအဝဲ independent ယတအဲၣ်ဒိးတဲနီတမံၤ ကွၢ်လၢယတၢ်ဖံးတၢ်မၤန့ၣ် ယတၢ်ဖံးတၢ်မၤန့ၣ် ယမၤမနုၤလဲၣ်. တၢ်လၢအဂ့ၤလၢယပှၤကလုာ်အဂီၢ်န့ၣ် ယကမၤလီၤ. တၢ်လၢတဂ့ၤလၢယပှၤကလုာ်အဂီၢ်လီၤ တၢ်ဘၣ်ဒိဆါပှၤကလုာ်န့ၣ် လီၤဝဲယတမၤဘၣ်. အဝဲန့ၣ်သုဘၣ်သ့ၣ်ညါ ဒီးတနီၤနီၤတဲနသူၣ်ထီၣ်ပဒိၣ်ဒီးနဟီၣ်ခိၣ် ဟီၣ်ခိၣ်တအိၣ် တၢ်လီၢ်တၢ်ကျဲတအိၣ် ဟီၣ်ခိၣ်န့ၣ် တၢ်ဝဲန့ၣ် မိၢ်ပၢ်ဖံဖုတဲန့ၢ်ပှၤလၢ အဝဲန့ၣ်တၢ်ဝဲန့ၣ် ပှၤကညီဟီၣ်ခိၣ် ပှၤကညီတၢ်လီၢ်တၢ်ကျဲကိးလၢကီၢ်သူလ့ၤလီၤ. ဒုၣ်ဒါဟဲဟံးန့ၢ်ပတၢ် ဒုၣ်ဒါဟဲဟံးန့ၢ်ပတၢ်အဃိန့ၣ် ခဲပဘၣ်က့ၤဒုးန့ၢ်အီၤ, ဘၣ်မၤဖျိးထီၣ်ဝဲ စစ်ကောင်စီ ဘၣ်က့ၤဒုးန့ၢ်အီၤ, တမၤယါအံၤ တမၤအုပ်ချုပ်မယ်, တလဲၤမၤယါအံၤ တလဲၤမၤအုပ်ချုပ်မယ်, နလဲၤမၤယါအံၤ နလဲၤမၤအုပ်ချုပ်မယ်. အဝဲန့ၣ်နကီၢ်သူလ့ၤစိတ်ဓာတ် ကဘၣ်အိၣ်လၢနၤဒီးယၤသ့ၣ်တဖၣ်အပူၤ, ပကဂုၤလီၢ်ခံဒုး ခိၣ်နူာ်တအိၣ်ဘၣ်. မ့ၢ်တၢ်တခါလၢပသူၣ်ထီၣ်ကီၢ်သူလ့ၤပဒိၣ်န့ၣ် မ့ၢ်တၢ်တခါလၢ မ့ၢ်ပမ့ၢ်ဝဲဒၣ်နီၣ်ဝံၣ်ခံဒီးပဆီလီၤဝဲဒၣ် structure လၢမုၢ်တနံၤန့ၣ် ပှၤကညီမ့ၢ်အိၣ်ဒီးအထံအကီၢ်တၢ်တီခိၣ်ရိၣ်မဲန့ၣ် ကဘၣ်မၤဒ်အံၤလီၤန့ၣ် ဟီၣ်ခိၣ်ဒီဘ့ၣ်ကသ့ၣ်ညါပာ်ကဲပှၤန့ၣ် အဃိန့ၣ် ပဆီလီၤဆိပာ်စၢၤ, ပလဲၤဒီးပတီၢ်ဆီလီၤဝံၤလံ. ယနာ်သပှၢ်ကတၢၢ်လၢသုဝဲကိးဂၤဒဲး ကအိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခုလီၤ. တဘျီတခီၣ်ဒုး သုပျံၤဘၣ်ဖုးဘၣ်တၢ်အဃိန့ၣ် သုတဲတဘူၣ်ဘၣ် နာ်က့လၢသုသးကံၢ်ပူၤန့ၣ် ယၤယကဲပှၤကညီဒီး ယဘၣ်အိၣ်ဒီးထံကီၢ်စဲဂ့ၤလီၤ, ယၤယကဲပှၤကညီဒီး ယဘၣ်အိၣ်ဒီးတၢ်သဘျ့လီၤ. တၢ်သးယါန့ၣ် အိၣ်လၢသုသးကံၢ်ပူၤကိးဂၤဒဲးလီၤ. အဃိန့ၣ် ယနာ်သပှၢ်ကတၢၢ်လၢပတၢ်ဖံးတၢ်မၤလၢပဆီလီၤတခါအံၤန့ၣ် မ့ၢ်တၢ်လၢအဘၣ်ဒီးပကလဲၤသကိးဃူဃူဆူပတၢ်မၤနၢၤ မ့ၢ်သုးခိၣ်အဝဲဂၤတခါန့ၣ် ဘၣ်ဃးဒီးလၢ ယအဲၣ်ဒိးတဲဝဲဒၣ်သုးခိၣ်တဲတၢ်မုၢ်ကီၢ်န့ၣ် ယအဲၣ်ဒိးတဲဆၢန့ၢ်အဂ့ၢ်တခါန့ၣ် သုးခိၣ်တဲဝဲဒၣ်လၢ ပှၤတနီၤနီၤန့ၣ် ဟဲဃုတၢ်မၤစၢၤ ဒီးဟဲဆီၣ်ထွဲဒၣ် KTLA မ့ၢ်ဂ့ၤ KTLA မ့ၢ်ဂ့ၤ KNLA KNDO မ့ၢ်ဂ့ၤ ပှၤလၢဃုတၢ်မၤစၢၤဒီးဆီၣ်ထွဲဒီး ပှၤလၢအလီၢ်ခံအိၣ်တခါန့ၣ် ဘၣ်ပလီၢ်သးနီၤ. ဘၣ်မနုၤလဲၣ် လၢအလီၢ်ခံမတၤအိၣ်လဲၣ် ပဘၣ်ပလီၢ်သး ဒီးသုးခိၣ်တဲဒၣ်အံၤမ့ၢ်ဝဲဒၣ် မ့ၢ်ဝဲဒၣ်ကလုာ်ဂၤသ့ၣ်တဖၣ်လၢအတကတိၤကညီကျိာ်သ့ၣ်တဖၣ် အဝဲသ့ၣ်မၤစၢၤတၢ် သုကထံၣ်ဘၣ်လီၤ. မၤစၢၤတၢ် အဝဲန့ၣ်သုးခိၣ်ဟ့ၣ်ပလီၢ်ဝဲနီၤ အမၤစၢၤတၢ် အဆိၣ်တၢ် အဃါတၢ် ပှၤဘၣ်တမၤလၢပှဲၤန့ၢ်အီၤဘျီန့ၣ် အပာ်ဒံးပာ်ကမၣ်တၢ် တၢ်ခါန့ၣ်ပာ်သူၣ်ပာ်သးနီၤ. ပကဲပှၤကညီဖိ ဘၣ်မနုၤလဲၣ် ယဲမၤ ပမၤစၢၤဘၣ်ပပှၤကလုာ်န့ၣ် KTLA မ့ၢ် KNLA KNDO PC DKBA ပတတဲဧါ ပှၤလၢအခးပယီၤတၢ်ဒုးမဲာ်သးအိၣ်ထီၣ်ဒီးတၢ်လိၣ်တၢ်လဲၤအိၣ်ဒီးပမၤစၢၤ ပတလိၣ် control ဝဲဒၣ်လၢ ယမၤစၢၤနၤအဃိမးနဘၣ်ခးပယီၤ ယဲယမၤစၢၤနၤအဃိနဘၣ်လဲၤထီၣ်ဆွ့ၣ်ကိၣ်ကိၣ် ယဲယမၤစၢၤသုးခိၣ်စ့ဝါမး သုးခိၣ်စ့ဝါဘၣ်လဲၤကီၢ်ကရံး အတမ့ၢ်ဘၣ်ဒ်န့ၣ်. အဃိန့ၣ်လၢပပှၤကညီန့ၣ် တၢ်နဲၣ်လီၤတအိၣ်ဘၣ် အါတက့ၢ်ပပှၤကညီန့ၣ် ပမၤစၢၤတၢ်န့ၣ် မၤစၢၤလီၤ မၤစၢၤလီၤ တတဲဘၣ်. နန့ၣ်လၢကလုာ်ဂၤသ့ၣ်တဖၣ်န့ၣ် အဝဲသ့ၣ်န့ၣ် အမၤစၢၤတၢ် ဒီးပှၤမ့ၢ်တမၤထွဲန့ၣ် အပာ်ဒံးပာ်ကမၣ်တၢ် ဒီးဒ်သိးသုးခိၣ်ကျၢၢ်ဟ့ၣ်ပလီၢ်န့ၣ် လၢအလီၢ်ခံမတၤအိၣ်လဲၣ်န့ၣ် ပလီၢ်သးတၢ်တဝဲန့ၣ်လီၤ. ယနၢ်ပၢၢ်ကန့ၣ်မ့ၢ်ဧါသုးခိၣ် အဃိန့ၣ် ဒီးမ့ၢ်ဒီးအဂၤတခါန့ၣ် ပ ဘၣ်မနုၤလဲၣ် ပပှၤကလုာ် သုးခိၣ်ယအဲၣ်ဒိးတဲတခါမ့ၢ်နီၤ ကမျၢၢ်န့ၣ်တဲဒီဒူၣ်ဝဲ ခီပညီန့ၣ် ပခိၣ်ပနၢ်လၢအဒိၣ်ထီသ့ၣ်တဖၣ် ပတဲလၢ KTLA တဖၣ်န့ၣ် ပသုးခိၣ်ကျၢၢ်န့ၣ် အဒိၣ်ကတၢၢ်လီၤ. ပှၤဒိၣ်န့ၢ်အတအိၣ်လၢၤဘၣ်. ပတဲလၢ KNLA တဖၣ်န့ၣ် ဖုဘိၣ်ကၠီၣ်န့ၣ် ဖုဘီကၠီၣ်, ဒီးမ့ၢ်တဲလၢပဒိၣ်တဖၣ်လၢအဝဲန့ၣ် KNU ကညီဒီကလုာ်စၢဖှိၣ်န့ၣ် ဖုကွဲၤထူဝ့ ဖုထူစ့ဖိ တမ့ၢ်ဘၣ်, ထူစ့ဖိဒီးအမူဒါတအိၣ်လီၤ. ဒ်သိးပှၤလၢအမူဒါအိၣ်သ့ၣ်တဖၣ်န့ၣ် ခီပညီမ့ၢ်ဖီၣ်လီၤသကိးစု မ့ၢ်တဲဒီးတၢ်ကလုၢ်တဖျၢၣ်ဃီလၢကဲအံၤန့ၣ် တၢ်ခွဲးတၢ်ယာ်ဂ့ၤလံအဃိန့ၣ် ပကဒုးသကိးပယီၤဃူဃူလီၤန့ၣ် ဒ်န့ၣ်ယါန့ၣ် နဲၣ်လီၤတၢ်ကလုၢ်ဒီးထုးထီၣ်လံာ်မ့ၢ် အတသ့ဘၣ်ခီဧါ သုးခိၣ်. မ့ၢ်လၢ KTLA KTLA ဆၢတခါလံလၢကလုာ် ပတၢ်ကရၢကရိလၢအဂၤသ့ၣ်တဖၣ် ဘၣ်မနုၤလဲၣ်ထုးထီၣ်လံာ်တဘူးန့ၣ် တၢ်ဃူတၢ်ဖိးန့ၣ် အဝဲန့ၣ် ထီဘိန့ၣ် ပတူၢ်လိာ်ဒီးပကွဲမုာ်လီၤ. နာ်က့န့ၣ် ပှၤတနီၤနီၤန့ၣ် တဲတၢ်တဘူၣ်လၢၤဘၣ်, မၤတၢ်တဘူၣ်လၢၤဘၣ်. ဘၣ်ယိၣ်လၢ အဝဲန့ၣ် အတၢ်ကကမၣ် ဘၣ်ယိၣ်ဝဲလၢ ပှၤတဒူၣ်န့ၣ် ကဖီၣ်ဃံးအီၤကန့ၣ်န့ၣ် မၤတဘူၣ်လၢၤဘၣ်အဃိန့ၣ် အိၣ်လၢ လီၤတဲာ်လၢသရၣ်ပူၤဒီးကဟဲက့ၤထီၣ်န့ၣ် တမ့ၢ်တၢ်ညီဘၣ်. တၢ်အိၣ်သးကန့ၣ် အိၣ်ယမး အိၣ်က့ၤအဃိန့ၣ် တဘျီတခီၣ်န့ၣ် ကြၢးလၢဘၣ်တဲတၢ်ယါန့ၣ်န့ၣ် တဲတသ့လၢၤဘၣ်, တဲတဘူၣ်လၢၤဘၣ်, တဲတထီၣ်လၢၤဘၣ်. မ့ၢ်ကန့ၣ် ပနၢ်ပၢၢ်လီၤ တၢ်အိၣ်သးန့ၣ် ပသ့ၣ်ညါမးနီၤ, ပသ့ၣ်ညါလၢ ခီပညီန့ၣ် သုးက့ဂ့ၤ သုးရ့ၣ် သုးဒ့တနီၤနီၤန့ၣ် သီၣ်တဘူၣ်ဘၣ် သဲတဘူၣ်ဘၣ်. တၢ်လၢတၢ်ဖီခိၣ်ဖးဒိၣ်ဒၣ်လဲာ်န့ၣ် မ့ၢ်တဲကမၣ်ဒီး ပှၤဟံးအီၣ်ဂ့ၤဝီအိၣ်ဆိးအဃိန့ၣ် ပနၢ်ပၢၢ်လီၤ. အဃိန့ၣ်ဒီး လၢမုၢ်တဟါအံၤန့ၣ် ပသုးခိၣ်ကျၢၢ် ကတိၤရှဲက့ၤအတၢ်ဂ့ၢ်တဘျုးခါညါလၢသုပပာ်သူၣ်ပာ်သးန့ၣ် သုနၢ်ဟူလီၤ. ခီပညီန့ၣ် တလဲၤမၤယၤ တလဲၤမၤယူၢ်မဲာ်, ပကီၢ်ဒီးပကစၢ်လီၤ. ပကီၢ်ဒီးပကစၢ်လီၤ. ဝါဃံဟဲအိၣ်န့ၣ်ပတၢ်, ဝါဃံသ့ၣ်တဖၣ်န့ၣ် ပကန့ၢ်က့ၤပကီၢ်န့ၣ် မ့ၢ်န့ၢ်တလဲၤမး ပဟံးတလဲၤမး, မ့ၢ်န့ၢ် 12 စုမုၢ်ဒိၣ်ဒီး ပကဟံးက့ၤ 12 စုမုၢ်ဒိၣ်. အဝဲန့ၣ်ပသုးခိၣ်တဲန့ၣ် အဃိန့ၣ် ပကဟံးက့ၤသကိးက့ၤပဟီၣ်ခိၣ်ကပံာ်လၢပှၤ ဟဲမၤန့ၢ်အီၤပတၢ်နီၤ. ဒီးသုးခိၣ်လၢ တၢ်လၢယတသံကွၢ်နၤဘၣ် တၢ်လၢအိၣ်လီၤတဲာ်န့ၣ် ဒီးဒုးသ့ၣ်ညါဖိမုၣ်ဖိခွါသူၣ်စၢ်သးဘီၣ်လၢခံတစိၤ new generation သ့ၣ်တဖၣ် ကမၤလိသ့အတၢ်သးလၢ politics မ့ၢ်ဂ့ၤ, ဒီးကက့ၤတိစၢၤမၤစၢၤနၤမး, ကက့ၤတိစၢၤမၤစၢၤပကီၢ်သူလ့ၤမ့ၢ်ဂ့ၤန့ၣ် ပအဲၣ်ဒိးဟ့ၣ်နၤတၢ်ဆၢကတီၢ်လၢနကဟ့ၣ် message ဆူအဝဲသ့ၣ်တဖၣ်အိၣ်က့ၤမး လၢခံကတၢၢ် မ့ၢ်လီၤဆီဒၣ်တၢ်ခဲခဲန့ၣ် ပဂုာ်ကျဲးစၢးလၢထံကီၢ် ဒီးပှၤကလုာ်အဂီၢ်ဒီး မုၢ်တနံၤပှၤကညီကအိၣ်ဒီး တၢ်ကပာ်ပာ်ပနီၣ်ဒ်ပှၤတကလုာ်အသိးဒီး ကအိၣ်ဒီးတၢ်ပၢတၢ်ပြးတၢ် ဒီးလၢပတၢ်ပၢတၢ်ပြးန့ၣ် ယထံၣ်ဘၣ်လၢခဲခဲန့ၣ် ပသူၣ်စၢ်သးဘီၣ်သ့ၣ်တဖၣ်ရၤလီၤသးသကုၤဟီၣ်ခိၣ်ချၢလံ. ဒီးပထံၣ်ဘၣ်လၢတၢ်ပၢတၢ်ပြးဒ်မ့ၢ်တၢ်လၢအရ့ဒိၣ် တၢ်ရ့လၢအဒိၣ်လၢတၢ်ပၢတၢ်ပြးန့ၣ် ပကဘၣ်ပၢပြးအီၤဒ်လဲၣ်န့ၣ် ပကဘၣ်သ့ၣ်ညါ တၢ်ကူၣ်ဘၣ်ကူၣ်သ့စ့ၢ်ကီးတဆံးတက့ၢ်ကဘၣ်အိၣ် ဒီးပကဘၣ်နၢ်ပၢၢ်ဝဲဒၣ် world politics ဘၣ်ဃးလၢဟီၣ်ခိၣ်ဒီဘ့ၣ် politics ဘၣ်ဃးလၢ economy ဘၣ်ဃးလၢ administration တၢ်တဖၣ်န့ၣ်ဟီန့ၣ် ပဘၣ်နၢ်ပၢၢ်ဒီးပကပၢတၢ်တခါလၢ မ့မ့ၢ်တဲလၢ democracy ကကဒ်ကဘၣ်မ့ၢ် တၢ်စိတၢ်ကမီၤန့ၣ် ဟဲလၢထံဖိကီၢ်ဖိလီၤ. ဒီးပကသူၣ်ထီၣ်က့ၤပထံပကီၢ်တခါအံၤန့ၣ် လိၣ်ဘၣ်ပကူၣ်ဘၣ်ကူၣ်သ့ ပှၤလၢအသ့အဘၣ်လီၤ. နမ့ၢ်တသ့ဘၣ်န့ၣ် နအဲၣ်ဒိးနာ်က့န့ၣ် နပၢတၢ်တဘၣ်ယံၤဘၣ်. တၢ်ခဲလၢာ်ခဲဆ့န့ၣ် လၢတၢ်ပၢတၢ်ပြးဒီး နဘၣ်မၤလိသ့ အတွေ့အကြုံန့ၣ် ကဘၣ်အိၣ်က့ၤ. အဃိန့ၣ် ပလိၣ်ဘၣ်သူၣ်စၢ်သးဘီၣ်လၢ generation လၢအမၤလိတၢ်လၢ college မ့ၢ်ဂ့ၤ university မ့ၢ်ဂ့ၤ ဆိကမိၣ်လၢတၢ်ဒုးတခါအံၤန့ၣ် ပကနၢၤလီၤ. ဒီးသုဝဲသ့ၣ်လၢအိၣ်လၢထံချၢကီၢ်ချၢန့ၣ် ကတီၤထီၣ်သးလၢတၢ်ပၢတၢ်ပြး ကတီၤထီၣ်သးလၢကဘၣ်မၤဂ့ၤထီၣ်ထံကီၢ် ကတီၤထီၣ်သးလၢ တၢ်အဲၣ်ပှၤကလုာ်ဒီး ဆူမဲာ်ညါဃီ ပမ့ၢ်ပၢတၢ်မ့ၢ်ဂ့ၤ ကဘၣ်မ့ၢ်လၢထံဖိကီၢ်ဖိသူၣ်မံသးမုာ် သူၣ်ခုသးခု အဲၣ်ဘၣ်ပဒိၣ်ပပှၢ် ပဒိၣ်ပပှၢ်အဲၣ်ထံဖိကီၢ်ဖိ ကဘၣ်မ့ၢ်ယါန့ၣ်မး တၢ်ပၢတၢ်ပြးန့ၣ် မ့တမ့ၢ်ယါန့ၣ်ဘၣ်ဒီး ကဲထီၣ်က့ၤလၢ အာဏာရှင် ဒီး မၤအၢမၤတၢ်ယီၢ်တံၢ်ယီၢ်ဘၢတၢ်ဒ်ဝဲန့ၣ် ပထံဖိကီၢ်ဖိနာ်က့ ပထံဖိကီၢ်မ့ၢ်နာ်က့ ပှၤပၢတၢ်မ့ၢ်တဂ့ၤဘၣ်ဟီန့ၣ် ကဲထီၣ်ဒီး တၢ်ဆီၣ်တံၢ်ထီၣ်ဘၢလၢပပှၤကလုာ်အဂီၢ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ပကြၢး ကဘၣ်အိၣ်ဒီးသူၣ်စၢ်သးဘီၣ် ပှၤကူၣ်ဘၣ်ကူၣ်သ့လၢကပၢတၢ် ပြးတၢ်ဘၣ်ဂ့ၢ်ဘၣ်ဝီလၢအဘၣ်ထံဖိကီၢ်ဖိအသး မ့ၢ်တၢ်ဘျုးဒိၣ်မးနီၤ ပစံးဘျုးဘၣ်ပသုးခိၣ်ကျၢၢ်လၢကတိၤဟ့ၣ်ဂံၢ်ဘါထံဖိကီၢ်ဖိလၢ ပကဘၣ်မၤသကိးတၢ်ခါဆူညါအါထီၣ်နီၤ. ပကီၢ်ဒီးပကကိးလၢကီၢ်သူလ့ၤ, ပသုးမုၢ်ဒိၣ်ဒီးပကကိးလၢကီၢ်သူလ့ၤသုးမုၢ်ဒိၣ်, ပပဒိၣ်ဒီးပကကိးလၢကီၢ်သူလ့ၤပဒိၣ်, ဒီးပပှၤကလုာ်လီၤမုၢ်လီၤဖးခဲလၢာ် ပအဲၣ်သုခဲလၢာ်လီၤ. မ်ပကအိၣ်ဃူအိၣ်ဖိးက့ၤလၢအဆိအချ့နီၤ, ပကအိၣ်ဃူအိၣ်ဖိးက့ၤလၢအဆိအချ့, ဘၣ်မနုၤလဲၣ် ပသ့ၣ်ညါလၢပသုးခိၣ်ကျၢၢ်နၢၤဒါဂဲၤဆၢထၢၣ်ဒီးမၤတၢ်လၢ KTLA န့ၣ် အတထြီဒီဘၣ်ညီတဖုဘၣ်. အပှၤန့ၣ်ယသ့ၣ်ညါဘၣ်, အပှၤန့ၣ်ယသ့ၣ်ညါ ပှၤလၢ DKBA ဟဲက့ၤမၤသကိးတၢ်အိၣ်, PC ဟဲက့ၤမၤသကိးတၢ်အိၣ်, PDF မၤသကိးတၢ်အိၣ်, BGF မၤသကိးတၢ်အိၣ်. အဃိန့ၣ် ကီၢ်သူလ့ၤ တၢ်လၢကီၢ်သူလ့ၤအပူၤန့ၣ် တမ့ၢ်ထဲပှၤကညီဘၣ်. တၢ်လၢကီၢ်သူလ့ၤန့ၣ် ပယီၤအိၣ် တလၢၤအိၣ် ယိၤအိၣ် ဘှဲအိၣ်, ဘၣ်ဆၣ်ဒ်သိးကီၢ်အမဲရကၤမ့ၢ်ဂ့ၤ ကီၢ် Canada မ့ၢ်ဂ့ၤ, ဒ်န့ၣ်အသိးလီၤ ပှၤကညီအိၣ် ပယီၤအိၣ် တလၢၤအိၣ်, ကီၢ်လီၤသူအိၣ် ပှၤတဝါဖံးဖိ သူဖံးဖိ ဘၣ်ဆၣ်န့ၣ် rule of law တၢ်သိၣ်တၢ်သီဒိၣ်စိအဃိန့ၣ်ဒီး ပအိၣ်မူလၢတၢ်သိၣ်တၢ်သီဖးလၢ်ကိးဂၤဒဲးလီၤ. အဃိန့ၣ်ဒီး ပယီၤဒီးပှၤကညီကွၢ်လီၤမဲာ်လၢ အမဲရကၤမ့ၢ်ဂ့ၤ Canada န့ၣ် အဲၣ်လီၤကွံလိာ်သးလီၤ တအ့ၣ်လိာ်သးဘၣ်. အဃိန့ၣ် ပကီၢ်သူလ့ၤတဘ့ၣ်မ့ၢ်ကဲထီၣ် ပကီၢ်သူလ့ၤမ့ၢ်န့ၢ်က့ၤလၢပျၢၤဒီး သၢပျၢၤဒီး ပကအိၣ်ဒီး တၢ်သိၣ်တၢ်သီလၢအဆူၣ်အကိၤ, ဒီးလၢပအိၣ်လၢတၢ်သိၣ်တၢ်သီန့ၣ် ပယီၤမ့ၢ်ဂ့ၤ ပှၤကညီမ့ၢ်ဂ့ၤ ယိၤမ့ၢ်ဂ့ၤ ကအိၣ်မူသကိးလၢကီၢ်သူလ့ၤတဘ့ၣ်အပူၤဒီး တၢ်ဃူတၢ်ဖိးန့ၣ် ပနာ်သပှၢ်တၢၢ်လီၤ. အဃိန့ၣ် ပစံးဘျုးဘၣ်က့ၤပသုးခိၣ် လၢတဟါအံၤ ကတိၤဟ့ၣ်ဂံၢ်ဘါ ကတိၤနၢ်ပၢၢ်ရှဲက့ၤတၢ်, ဒီးပပာ်ဖှိၣ်မၤသကိးဟ့ၣ်ဂံၢ်ဘါပသုးမုၢ်ကိးဖုဒဲးန့ၣ် မ့ၢ်တၢ်ကတိၤလၢခံကတၢၢ်လီၤ. တၢ်ဘျုးနီၤ သုးခိၣ်နီၤ. တၢ်ဘျုး တၢ်ဘျုး ဂီၤလၢဂ့ၤ ဂီၤလၢဂ့ၤကိးဂၤဒဲးနီၤ. ပဆၢဂ့ၤဆၢဝါလိာ်သးဒီး ပကထံၣ်လိာ်သးလၢခံတဘျီကဒီးနီၤ. ထံၣ်လိာ်သးလၢကီၢ်သူလ့ၤဧါသုးခိၣ်. ထံၣ်လိာ်သးလၢကီၢ်သူလ့ၤပှၤကညီကီၢ် လၢကီၢ်လၤဝါတဲဝဲ land without evil, ထံကီၢ်တဘ့ၣ်လၢထံဖိကီၢ်ဖိ အိၣ်ဒီးတၢ်သူၣ်မံသးမုာ် တၢ်လဲၤထီၣ်လဲၤထီ, အိၣ်ဒီးတၢ်အိၣ်မူဆိးပၢၤလီၤထူလီၤယိာ်, အန့ၣ်မ့ၢ်ဝဲဒၣ်ပထံပကီၢ်ကီၢ်သူလ့ၤလီၤ. တၢ်ဘျုးနီၤ ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်နီၤ, ပကက့ၤဟးသကိးလၢကီၢ်သူလ့ၤ ပကက့ၤ